ဟါလၢအဂ့ၤကိးဒံနီၢ်ဂၤဒဲးနီၤ, What's up today? တနံၤညါအံၤန့ၣ် တၢ်မနုၤမၤအသးသ့ၣ်တဖၣ်လဲၣ်နီၤ. ဒီးအဆိကတၢၢ်န့ၣ် ယအဲၣ်ဒိး report ထီၣ်န့ၢ်သုဘၣ်ဃးဝဲဒၣ်လၢ ကဘီယူၤလီၤတဲာ်ဝဲဒၣ်လၢနုာ်ပီထံကီၢ်ဖဲန့ၣ် ဒီးပှၤသံဝဲဒၣ်ခဲလၢာ်ခဲဆ့န့ၣ် 68 ဂၤညါန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်ကဘီယူၤလီၤတဲာ်နီၤ လၢအလီၤပျံၤကတၢၢ်လၢအနံၣ် 30 တီၢ်ပူၤ ဒီးပှၤလၢအသံသ့ၣ်တဖၣ်န့ၣ် အါတက့ၢ်မ့ၢ်စ့ၢ်ကီးဝဲဒၣ် foreigner နီၤ, ပှၤလၢထံကီၢ်ဂၤအလဲၤဟးလိာ်ကွဲဝဲဒၣ် ဒီးကလဲၤဝဲဒၣ်လၢ resort တၢ်လီၢ်ဖဲန့ၣ်နီၤ. ဒီးကဲထီၣ်ဝဲဒၣ်လၢတနံၤညါအံၤအဃိသတးန့ၣ် ပကတဲဝဲဒၣ်အဂ့ၢ်အကျိၤတစဲးဖိ ဘၣ်ဃးဝဲဒၣ်လၢကဘီယူၤလီၤတဲာ်ဝဲဒၣ်န့ၣ်လီၤနီၤ. ဒီးကဘီယူၤတဘ့ၣ်လၢအမ့ၢ်ဒၣ် ATR 72 aircraft ဒၣ်ဝဲ လၢကဘီယူၤ company လၢအမ့ၢ်ဒၣ် Nippon Yeti Airline ဒၣ်ဝဲနီၤ, အဝဲကဘီယူၤဒၣ်ဝဲန့ၣ် လဲၤတၢ်ဒီး တီဝဲဒၣ်ပှၤခဲလၢာ်ခဲဆ့န့ၣ် 72 ဂၤ, ဒီးပှၤ 72 ဂၤဝဲအံၤန့ၣ်နီၤ ပာ်ဃုာ်ဝဲဒၣ်ပှၤဖိသၣ်နီၤ, infant နီၤ, ပှၤဖိသၣ်အိၣ်ဖျဲၣ်လီၤသီသီန့ၣ်ခံဂၤ, ဒီး crew member န့ၣ်လွံၢ်ဂၤ, ပှၤမၤလၢကဘီယူၤပူၤန့ၣ်လွံၢ်ဂၤ, ဒီးပှၤလၢအမ့ၢ်ဝဲဒၣ်ပှၤထံဂုၤကီၢ်ဂၤဖိနီၤ, foreign nationals န့ၣ် အဂၤ 10 ညါန့ၣ်လီၤ. ဒီးပှၤ 68 ဂၤဒၣ်ဝဲန့ၣ် သံဝဲဒၣ် ကဲထီၣ်ဝဲဒၣ်လၢ Sunday နီၤ, လၢမုၢ်ဒဲနံၤ Sunday ဒၣ်ဝဲ လၢကဘီယူၤလၢအကဲဒၣ် domestic flight နီၤ, ကဘီယူၤလၢအယူၤဝဲဒၣ်လၢထံလီၢ်ကီၢ်ပူၤဒၣ်ဝဲ, ဒီးကဘီယူၤဝဲန့ၣ် လီၤတဲာ်ဝဲဒၣ်လၢ Pokhara နီၤ, လၢအကဲဝဲဒၣ်နံၣ်ပီထံကီၢ်ဖဲန့ၣ်, ဒီးမ့ၢ်ဝဲဒၣ်တၢ်လီၢ်တတီၤလၢ ပှၤလဲၤဟးဝဲဒၣ် tourist သ့ၣ်တဖၣ် လဲၤဟးဝဲဒၣ်အါမးန့ၣ်လီၤ. ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ ပှၤလၢအလီၤတဲာ်သ့ၣ်တဖၣ်နီၤ မ့ၢ်ဝဲဒၣ် ကလုာ်ဂၤန့ၣ်နီၤ ပာ်ဝဲဒၣ်ဒ်သိးဖဲန့ၣ် ကွၢ်စးနီၤ India နီၤ, ပှၤ India ဖိန့ၣ်ပာ်ဝဲဒၣ်ယဲၢ်ဂၤ, ဒီး Russia န့ၣ်လွံၢ်ဂၤ, Irish န့ၣ်တဂၤ, South Korea န့ၣ်ခံဂၤ, ဒီး Australia ဖိတဂၤ, ဒီးပှၤ France နီၤ ဖိတဂၤ, ဒီး Argentina ဖိန့ၣ်တဂၤ, ဒီးလီၤတံၢ်ဝဲဒၣ်လၢနီၤ ပှၤသ့ၣ်တဖၣ်န့ၣ် လဲၤဝဲဒၣ်လၢ Pokhara ဝ့ၢ်လၢအမ့ၢ်ဝဲဒၣ် ဝ့ၢ်အဒိၣ်ကတၢၢ်ခံဖျၢၣ်တဖျၢၣ်လၢ နံၣ်ပီဖဲန့ၣ် အိၣ်ဝဲဒၣ်လၢကစၢၢ်လၢအမ့ၢ်ဝဲဒၣ် Annapurna ကစၢၢ်တူာ်ဖဲန့ၣ်, ဒီးအဝဲန့ၣ် အိၣ်ဝဲဒၣ်လၢ Himalaya ကစၢၢ်ခီၣ်ထံး, ဒီးတၢ်လီၢ်ဝဲန့ၣ်န့ၣ် နမ့ၢ်လဲၤဒၢးကါန့ၣ် 6 နၣ်ရံၣ်, ဘၣ်ဆၣ်ဒီးအါတက့ၢ်န့ၣ် tourist သ့ၣ်တဖၣ် အဝဲသ့ၣ်မ့ၢ်လဲၤန့ၣ် လဲၤဝဲဒၣ်လၢဒီကဘီယူၤနီၤ, ဒီကဘီယူၤန့ၣ် ချ့ဒိၣ်တစဲးအဃိသတးန့ၣ် အါတက့ၢ်ပှၤဒၢးဝဲဒၣ်ကဘီယူၤန့ၣ်လီၤနီၤ. ဒီကဘီယူၤဝဲအံၤန့ၣ်နီၤ အသးနံၣ်အိၣ်ဝဲဒၣ် 15 နံၣ်လံအဃိသတးန့ၣ် တၢ်ပီးတၢ်လီတနီၤနီၤန့ၣ် တဲဒၣ်အတဂ့ၤလၢၤဘၣ်. ဒီးကဘီယူၤန့ၣ် ယူၤဝဲဒၣ်လၢနီၤ အပ့ၣ်နီၤ, အပ့ၣ်န့ၣ် 2800, sorry, 2875 ဖဲလၢအကဟဲက့ၤယူၤလီၤဝဲဒၣ်နီၤ, ဒီးအလီၤတဲာ်ဝဲဒၣ်နီၤ, တၢ်သီၣ်ဝဲဒၣ်ဖးဒိၣ် ပှၤလၢအအိၣ်ဝဲဒၣ်လၢတၢ်ကပိာ်ကပၤဖဲန့ၣ်တဝဲန့ၣ် တဲပျးဝဲဒၣ်တၢ်ကစီၣ်န့ၣ်လီၤ. ဒီးအဝဲန့ၣ်ဒ်သုထံၣ်ဝဲဒၣ်အသိးလီၤ, တၢ်ဂီၤပာ်ဖျါထီၣ်ဝဲဒၣ်မ့ၢ်ဝဲဒၣ်တၢ်လၢအလီၤသးအုးဒိၣ်မး, ဒီးလၢနံၣ်ပီထံကီၢ်တဝဲန့ၣ်နီၤ ကဘီယူၤတဝဲလီၤတဲာ်ဒ်န့ၣ်ဒီး ပှၤသံဒီဒုၣ်ဒီထၢန့ၣ် လၢ 1992 ဖဲန့ၣ်, 1992 ဖဲန့ၣ်န့ၣ် အကဲဝဲဒၣ် Pakistan International Airline Airbus နီၤ, Pakistan ကဘီယူၤတဝဲ, ဒီးအမ့ၢ်ဒၣ် A300 ကဘီယူၤဝဲန့ၣ်နီၤ လီၤတဲာ်စ့ၢ်ကီးဝဲဒၣ် ဖဲလၢအဟဲက့ၤဘူးထီၣ်ဝဲဒၣ်လၢ Kathmandu လၢအကဲဝဲဒၣ် နံၣ်ပီဝ့ၢ်ခိၣ်ဖဲန့ၣ်, ဒီးဖဲန့ၣ်န့ၣ် ပှၤသံဝဲဒၣ် 167 ဂၤညါန့ၣ်လီၤ. အဃိသတးန့ၣ် accident မ့ၢ်ကဲထီၣ်လၢကါန့ၣ် 900 နီၤ, လီၤပျံၤဘၣ်ဆၣ်ဒီး ခိၣ်ညါဒံး, ဘၣ်ဆၣ်ဒီး accident မ့ၢ်ကဲလၢကဘီယူၤန့ၣ် နသံလီၤနီၤ, တၢ်မုၢ်လၢ်တအိၣ်လၢနီတစဲးဘၣ်နီၤ. ယဲယမ့ၢ်သ့ၣ်ညါလၢ 900 လီၤ ကဘီယူၤလၢအဒိတဘ့ၣ်လီၤတဲာ်လံအီၤန့ၣ်န့ၣ် ဘၣ်သ့ၣ်ညါလၢ bye bye လီၤ. ကအိၣ်သ့လၢကလၤလီၤ. အဃိသတးန့ၣ် လီၤသးကညီၤဒိၣ်မးနီၤ, ပှၤလၢအလဲၤတၢ်သ့ၣ်တဖၣ်န့ၣ်နီၤ, အဝဲန့ၣ် ပှၤလဲၤမၤစၢၤန့ၣ် ပှၤလၢမၤစၢၤဒၣ်ဟဲဒီကယၤညါဒီး အဝဲသ့ၣ်ထံၣ်ဝဲဒၣ်လၢကဘီယူၤတဘ့ၣ်န့ၣ် ကိၢ်သွးဒီးမ့ၣ်အူအီၣ်ထီၣ်တၢ်မးနီၤ, ခီဖျိလၢအလီၤတဲာ်နီၤ. အဃိန့ၣ်မ့ၢ်တၢ်လီၤသးအုးဒိၣ်မးနီၤ, ကဲထီၣ်ဝဲဒၣ်လၢတနံၤညါအံၤနီၤ Sunday, ဘၣ်ဆၣ်ဒီးလၢအဝဲသ့ၣ်တၢ်ဆၢကတီၢ်ဒ်န့ၣ် ကဲလၢအပူၤကွံာ်တနံၤမ့ၢ်ဧါနီၤ, တနံၤညါအံၤန့ၣ် Sunday လၢကီၢ်မုၢ်နုာ်အဃိန့ၣ် လၢအပူၤကွံာ်တနံၤ. Okay, အဝဲန့ၣ်မ့ၢ်ဝဲဒၣ်တခါ, ဒီးဆူညါတခါန့ၣ် ကပာ်ဖျါထီၣ်န့ၢ်ဝဲဒၣ်သုလၢ Hamline University နီၤ, University လၢအမ့ၢ်ဝဲဒၣ်နီၤ Hamline လၢအိၣ်ဝဲဒၣ်လၢ Minnesota ပူၤဖဲအံၤ professor တဂၤနီၤ, အသရၣ်သိၣ်လိတၢ်တဂၤတဝဲန့ၣ် တၢ်ထုးထီၣ်ကွံာ်အီၤလၢတၢ်မၤ ခီဖျိလၢအဝဲ share ဝဲဒၣ်နီၤ Mohammed အဂီၢ်အဃိန့ၣ်လီၤ. ဒီး Mohammed န့ၣ်ကဲမတၤလဲၣ်, မ့မ့ၢ်ဒၣ်လၢနီၤ Muslim နီၤ Islam တၢ်ဘူၣ်တၢ်ဘါန့ၣ် Mohammed န့ၣ်မ့ၢ်ဝဲဒၣ် ဝံတဂၤနီၤ prophet တဂၤ, ဒီးဒ်ယသ့ၣ်ညါဝဲဒၣ်အသိးန့ၣ်နီၤ တၢ်စံးဝဲဒၣ်တၢ်လၢ Mohammed အဂီၢ်န့ၣ် တၢ်တဘၣ်တ့ တၢ်တဘၣ်ပာ်ဖျါဘၣ်မ့ၢ်ဂ့ၤ တၢ်တဘၣ်ရှဲဘၣ်မ့ၢ်ဂ့ၤ အကဲဝဲဒၣ်ဒ်သိးတၢ်ဒဲးဘးတခါမ့ၢ်နီၤ. ဘၣ်ဆၣ်ဒီး အဂီၢ်န့ၣ်အိၣ်လီၤ နမ့ၢ်ကွၢ်လၢ internet ပူၤန့ၣ်နီၤ ဒ်သိးနကွၢ်ကစၢ်ခရံာ်အဂီၢ်သ့ၣ် တၢ်ဘူၣ်တၢ်ဘါအဂၤသ့ၣ်န့ၣ် ရှဲန့ၣ်စံးတၢ်န့ၣ်နီၤ ဟ့ၣ်ခီဟ့ၣ်နီၤန့ၣ်နီၤ ပှၤတ့မ့ၢ်ဂ့ၤဒီးအဝဲန့ၣ် တၢ်စံၣ်စိၤပူၤမ့ၢ်ပှၤပာ်ဖျါသ့ၣ်အိၣ်နီၤ မ့မ့ၢ်ဝဲဒၣ်လၢ အဝဲန့ၣ် Mohammed န့ၣ် တၢ်ပာ်ဖျါဒၣ်တန့ၢ်ဘၣ်ဒီး ဒ်အတၢ်ဘူၣ်တၢ်ဘါတၢ်လုၢ်လၢ်အသိးဒီး အဝဲန့ၣ် ယတတဲအါထီၣ်လၢၤဘၣ် နာ်က့သ့ၣ် professor တဂၤန့ၣ် တၢ်နီၤဟးထီၣ်ဝဲဒၣ်အီၤလၢတၢ်ဂ့ၢ်ဝဲန့ၣ် အဃိန့ၣ် မ့ၢ်ဝဲဒၣ်တခါလၢယဆိကမိၣ်မ့ၢ်နီၤ ပသ့ၣ်ညါဘၣ်အါထီၣ်ဝဲဒၣ်တၢ်ဘူၣ်တၢ်ဘါတခါတခါအဂ့ၢ်အကျိၤမ့ၢ်နီၤ ဒီး နမ့ၢ်တကဲ Muslim ဒၣ်လဲာ်န့ၣ် ပှၤတၢ်ဘူၣ်တၢ်ဘါဒီး တၢ်သိၣ်တၢ်သီတၢ်ဘျၢဒီး နကဘၣ်နၢ်ပၢၢ်ဒီး နကဘၣ်မၤပိာ်ထွဲလီၤဆီဒၣ်တၢ် နမ့ၢ်ကဲသရူးသရၣ်သမါကန့ၣ်သ့ၣ်နီၤ ဒီးအမဲရကၤခဲအံၤန့ၣ်နီၤ တၢ်ဆဲးတၢ်လၤသ့ၣ်တဖၣ်ဆီတလဲနီၤ နထံၣ်ဒၣ်ပိာ်ခွါကိးလီၤသးလၢပိာ်မုၣ်တဲလၢအိၣ်ဖျဲၣ်ဖိသ့မနုၤမတၤနီၤ ဒီးဘၣ်ဃးလၢထံရူၢ်ကီၢ်သဲးစ့ၢ်ကီး ပှၤလီၤဖးဒၣ်ခံခီနီၤ Democrats Republican သးဟ့လိာ်သးအဃိသတးန့ၣ် တၢ်သ့ၣ်တဖၣ်န့ၣ် ယတအဲၣ်ဒိးမၤဃုာ်ဘၣ်. Okay ဒီးပကတဲဒၣ်ဆူညါတခါန့ၣ် ကဘီယူၤဝဲလဲၣ် ကါဘၣ်တဲာ်ဝဲဒၣ်လွံၢ်ခိၣ်လၢ I-90 နီၤ ဒီးဒီပုၢ်ဝဲၢ်လၢအအိၣ်ဝဲဒၣ်လၢ Sioux Falls သ့ၣ်မ့ၢ်ဂ့ၤ အိၣ်ဝဲဒၣ်လၢ South Dakota သ့ၣ်မ့ၢ်ဂ့ၤ အိၣ်ဝဲဒၣ်လၢ Southwest Minnesota မ့ၢ်ဂ့ၤန့ၣ် I-90 နီၤ အဝဲန့ၣ်လဲၤခိးဝဲဒၣ် I-90 န့ၣ် ကဲဝဲဒၣ် highway တဘိန့ၣ် ဒီးကဲထီၣ်လၢ Brander တၢ်လီၢ်ဖဲန့ၣ် ကါတၢ်ဘျ့ ဒီးကါလၢအလဲၤလၢမဲာ်ညါကတၢၢ်တခိၣ်န့ၣ် ဘၣ်တဲာ်ဝဲဒၣ်လၢ ပတဲလဲၣ် ကျဲက့ၣ်ကဲမ့ၢ် ဘၣ်တဲာ်ဝဲဒၣ်လၢတၢ်ကပၤတခါန့ၣ် ဒီးလီၢ်ခံတခိၣ်ဟဲတဲာ်ကဒီး လီၢ်ခံတခိၣ်ဟဲတဲာ်ခဲလၢာ်ခဲဆ့လွံၢ်ခိၣ်နာ်က့ ပှၤတသံနီတဂၤဘၣ် ဘၣ်ဒိဘၣ်ထံးသးပှၢ်နံၣ် 80 တဂၤ ဘၣ်ဒိဘၣ်ထံးမ့ၢ်နီၤ အဃိသတးန့ၣ် ပလီၢ်သးလၢသုတၢ်လဲၤထီၣ်က့ၤလီၤဝဲဒၣ်န့ၣ်က့ ဒီးအဂၤတမံၤန့ၣ် တနံၤညါအံၤန့ၣ် ယထံၣ်ဝဲဒၣ်နီၢ်အံၤအုစီၤအဒါနီၤ အဃိသတးန့ၣ် အဝဲကဲဝဲဒၣ်နီၢ်အံၤအုစီၤအဒါနီၤ pre-wedding picture ဒီးဒိလၢကဲဘၣ်မနုၤလဲၣ်နီၤ. Okay ဒီးဆူညါခါန့ၣ် ကတဲဖျါသုဘၣ်ဃးဝဲဒၣ်လၢ ဖိသၣ်တဂၤနီၤ လၢကီၢ်ပယီၤစကဲတဲတဝဲနီၤ အဝဲအသးနံၣ်အိၣ်ဝဲဒၣ် 11 နံၣ်လီၤ ဖိသၣ်မုၣ်ဝဲအံၤနီၤ ဖိသၣ်မုၣ်ဝဲအံၤန့ၣ် အသးနံၣ်အိၣ်ဝဲဒၣ် 11 နံၣ်ဖိလီၤ. ဒီးတၢ်တဲဝဲဒၣ်လၢနီၤ တၢ်မၤတရီတပါဝဲဒၣ်အီၤဒီးအသံဝဲဒၣ်န့ၣ်လီၤနီၤ. အဃိသတးန့ၣ် လီၤသးဘၣ်ဒိညါနီၤ မ့ၢ်မတၤမတၤမၤတရီတပါလဲၣ်အီၤဒ်န့ၣ်နီၤ အဝဲန့ၣ် ပတသ့ၣ်ညါဘၣ် ဘၣ်ဆၣ်ဒီးခီဖျိလၢ တၢ်မၤတရီတပါအဃိန့ၣ်နီၤ အဝဲသံဝဲဒၣ်နီၤ မ့ၢ်ဝဲဒၣ်တၢ်လီၤသးကညီၤဒိၣ်မးနီၤ တၢ်ကဲထီၣ်ဝဲဒၣ်ဒ်အံၤ. ဒီးဆူညါတခါန့ၣ် ယအဲၣ်ဒိးတဲပၠးအါထီၣ်ကဒါက့ၤဝဲဒၣ်တစဲး ဘၣ်ဃးဝဲဒၣ်လၢ တၢ်ကဲထီၣ်ဝဲဒၣ်လၢ Texas ဖဲန့ၣ် ပှၤလၢအမၤသံဝဲဒၣ်အမါတဂၤန့ၣ်နီၤ ဒီးအဝဲ တၢ်ပိာ်ခွါဝဲန့ၣ် အဝဲမၤသံဝဲဒၣ်အမါ လၢအမံၤမ့ၢ်ဝဲဒၣ် Angel Diaz ဒီးအမါန့ၣ် အသးနံၣ်အိၣ် 21 နံၣ် ဒီးမ့ၢ်ဝဲဒၣ် ပှၤ Nicaragua ဖိနီၤ ဟဲဝဲဒၣ်လၢ Central America ထံကီၢ် ဒီးအဝၤတဝဲန့ၣ် မၤသံဝဲဒၣ်အီၤလၢ အပူၤကွံာ်တနွံညါအံၤ Wednesday မုၢ် 3 နံၤဖဲန့ၣ် ပှၤလဲၤထံၣ်က့ၤဒၣ်အစိၤဒီးအဝၤန့ၣ် မၤသံအီၤတကးဒံးဘၣ်န့ၣ် ဒီးတဲာ်ဝဲဒၣ်အီၤတကုာ်တကုာ် ဒီးဖဲအံၤန့ၣ် အမိၢ်တဝဲန့ၣ် က့ၤတဲပၠးဝဲဒၣ်နီၤ အဝဲဟဲဝဲဒၣ်လၢအမဲရကၤနီၤ ဒီးလၢအဖိမုၣ်တဝဲအဆံးဆံးခါ ဒီးဘၣ်ပာ်တ့ၢ်ဝဲဒၣ်အဖိမုၣ် ဒီးနမ့ၢ်တသ့ၣ်ညါဘၣ်န့ၣ်နီၤ လၢထံကီၢ်တဘ့ၣ်အပူၤန့ၣ် ပှၤအိၣ်ဝဲဒၣ်လၢ South America, Central America ထံကီၢ် ဒ်သိး Guatemala သ့ၣ် ဒ်သိး Honduras သ့ၣ် El Salvador သ့ၣ် ဒီး Nicaragua သ့ၣ်နီၤ Haiti သ့ၣ် အဟဲနုာ်ဝဲဒၣ်လၢအမဲရကၤပူၤလၢအတဖိးတဲစၢ်အိၣ် အမၤစံးတၢ်န့ၣ် အဟဲနုာ်ခူသူၣ် အဟဲဃုဖံးဃုမၤ ခီဖျိလၢအဝဲသ့ၣ်ထံကီၢ်န့ၣ် တၢ်ဖှီၣ်တၢ်ယာ်ဒီး တၢ်အီၣ်တၢ်အီတကူတလၢဘၣ်တကးဒံးဘၣ်န့ၣ် တၢ်မူၤတၢ်ဘှီးသ့ၣ်တဖၣ်အါမး ဒီးအဝဲဟဲဝဲဒၣ် ဖဲလၢအဖိမုၣ်ဆံးဆံးခါဒီးအဖိမုၣ်ဒၣ်ဝဲန့ၣ်နီၤ ဘၣ်တၢ်ကွၢ်ဒိၣ်ထီၣ်ဝဲဒၣ်လၢအမုၢ်ဂၤဒၣ်ဝဲလီၤ. ဘၣ်တၢ်ကွၢ်ဒိၣ်ထီၣ်ဝဲဒၣ်လၢအမုၢ်ဂၤဒီး လၢအဝဲဒိၣ်ထီၣ်မးန့ၣ် အဝဲဟဲပိာ်ကၠိၣ်က့ၤအမိၢ်နီၤ ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤလၢအဟဲအိၣ်လၢဖဲလၢ illegal စ့ၢ်ကီးလီၤ. ဘၣ်ဆၣ်ဒီးအဝဲဖျီသးဒီး ကလၤဝါခွါဝဲအံၤန့ၣ်နီၤ အပူၤကွံာ်န့ၣ် 4 လါ ဘူးထီၣ်ဝဲဒၣ် 4 လါဃၣ်ဃၣ် ဘၣ်ဆၣ်ဒီး 3 လါနီၤ 3 လါထဲန့ၣ်ဃၣ်ဃၣ်လီၤ. ဒီးအပူၤကွံာ်တနွံန့ၣ် တၢ်ထံၣ်ဒၣ်လၢအဝၤတဝဲမၤသံဝဲဒၣ်အီၤဒီး ဒိးတဲာ်ပၠးဒံးအီၤနီၤ ဒီးအမိၢ်တဲဝဲဒၣ်နီၤ န့ၣ် အဖိမုၣ်တဝဲန့ၣ်မ့ၢ်နီၤ အဖိသၣ်ခါန့ၣ် တအိၣ်ဘၣ်ဒီးအမိၢ်ဘၣ်အဃိန့ၣ် ဆိကမိၣ်လၢအဒိၣ်ထီၣ်ဒံးဒီး အဲၣ်ဒိးဟဲအိၣ်ဘူးက့ၤဒီးအမိၢ်ဒီး သူတၢ်ဆၢကတီၢ်ဒီးအမိၢ်မ့ၢ်ဧါ ဒီးတကးဒံးဘၣ်န့ၣ် အမုၢ်ဂၤတဝဲန့ၣ် ဘၣ်ဝဲဒၣ် cancer တၢ်ဆါအဃိန့ၣ် အဝဲဒၣ်မၤဝဲဒၣ်တၢ်မၤခံခါနီၤ, တၢ်ပိာ်မုၣ်ဖိဝဲအံၤန့ၣ်နီၤ မၤဝဲဒၣ်တၢ်မၤခံခါ လၢကမၤစၢၤစ့ၢ်ကီးဝဲဒၣ်အမုၢ်ဂၤလၢအအိၣ်တ့ၢ်ဝဲဒၣ်လၢ Nicaragua ထံကီၢ်နီၤ, ဒီး video တက့ၢ်ဖိလၢအဝဲသ့ၣ်ပျးနီၤ အဝဲသူၣ်ဝံၣ်သးဆၢတၢ်ဒီးအသးဖှံဒိၣ်မး, အဃိသတးန့ၣ်နီၤ အသးနံၣ်ဖိ 21 နံၣ်လီၤ လီၤသးကညီၤဒိၣ်မးနီၤ, အဃိန့ၣ် အါစုဘျီန့ၣ် ပမ့ၢ်ကွၢ်နီၤ ကလုာ်လီၤဆီနီၤ ပကွၢ်လိာ်သးတမုာ်ဘၣ် မ့ၢ်ဧါ ပလဲၤမၤဒၣ်ပဲသ့ၣ်မနုၤမၤနၢၤဘၣ်ဆူၣ်ဒံးဘၣ်, ဘၣ်ဆၣ်ဒီး ပှၤတဂၤတဂၤ struggle နီၤ တၢ်လၢပတသ့ၣ်ညါကအိၣ်စ့ၢ်ကီးဝဲဒၣ် အဃိန့ၣ် ပမ့ၢ်သ့ၣ်ညါအါထီၣ်ပှၤဂ့ၢ်ပှၤကျိၤဒ်နီၤ မ့ၢ်စ့ၢ်ကီးဝဲဒၣ်တၢ်လၢလီၤသးကညီၤတခါန့ၣ်လီၤ. ဒီး ဆူညါတခါန့ၣ် ခဲအံၤန့ၣ်လၢ California ဒၣ်ဝဲ မူခိၣ်စူၤထံဒိၣ်ကလံၤမုၢ်နီၤ storm လီၤ ဒီးကျဲသ့ၣ်တဖၣ်န့ၣ် လီၤပှီၢ်ဝဲဒၣ်အါမး sinkhole နီၤ, sinkhole စံးတၢ်န့ၣ် ဟီၣ်ခိၣ်တဝဲန့ၣ်လီၤစုၣ်နီၤ, ဒီးအဝဲန့ၣ်လၢအပူၤကွံာ်တနွံတဝဲန့ၣ် တၢ်ကစီၣ် report ထီၣ်ဝဲဒၣ် သိလ့ၣ်ခံခိၣ်န့ၣ် လီၤတဲာ်နုာ်ဝဲဒၣ်လၢ အဝဲန့ၣ် ကျဲဖီလာ်နီၤ, အဃိသတးန့ၣ် ကျဲတဘိန့ၣ်နီၤ ကျဲသ့ၣ်တဖၣ်ပှၤတ့ ဘၣ်ဆၣ်ဒီးကျဲသ့ၣ်တဖၣ်ပှၤတ့န့ၣ် အဂ့ၤကတၢၢ်လီၤအမဲရကၤဝဲ ဒ်လဲၣ်ဂ့ၤသ့ၣ် အဖီလာ်န့ၣ် အိၣ်ဝဲဒၣ်ဟီၣ်ခိၣ်မ့ၢ်ဧါ, ဒီးထံသ့ၣ်မတၤသ့ၣ်စူၢ်သးဒီး မူခိၣ်စူၤထံဒိၣ်ကါအံၤန့ၣ်နီၤ ဟီၣ်ခိၣ်သ့ၣ်တဖၣ်န့ၣ် ထံကွၢ်လီၤဝဲဒၣ် ဒီးအဝဲန့ၣ်လီၤစူၣ်ဝဲဒၣ် ကါခံခိၣ်န့ၣ်နီၤ လီၤတဲာ်ဝဲဒၣ်လၢတၢ်ကိးပူၤ အဝဲအံၤန့ၣ်နီၤ firefighter သ့ၣ်ဒီးပှၤမၤစၢၤ rescue သ့ၣ်တဖၣ်လဲၤမၤစၢၤဝဲဒၣ်နီၤ, အဝဲသ့ၣ်ဘၣ်ဖှိၣ်လီၤဝဲဒၣ်ဃီလၢတၢ်ဖီခိၣ်ကါန့ၣ် ဝဲတွံၢ်ထီၣ်က့ၤဝဲဒၣ် တဲဒၣ်ဖှိၣ်လီၤဝဲဒၣ်ဃီဒ်န့ၣ် မၤတန့ၢ်ဘၣ်ခီဖျိလၢဟီၣ်ခိၣ်တဝဲန့ၣ်နီၤ ဟီၣ်ခိၣ်တဝဲန့ၣ် ဆီၣ်လီၤဝဲဒၣ်သးအဃိန့ၣ်လီၤ. ဒီး okay ဆူညါတခါန့ၣ် ပကတဲဘၣ်ဃးဝဲဒၣ် တနံၤညါအံၤန့ၣ် လၢန့ၣ် Miss Universe အဂ့ၢ်န့ၣ်လီၤ. Miss Universe သုကွၢ်ဝဲဒၣ် Miss Universe ဧါနီၤ, ဟီၣ်ခိၣ်ဒီဘ့ၣ်မုၢ်ဂ့ၤဆဲးလၤ ကိးဒ်လဲၣ်နီၤ. ဒီး Miss Universe တနံၤညါအံၤန့ၣ် မ့ၢ်ဝဲဒၣ်အမဲရကၤမုၣ်လၢအမံၤမ့ၢ်ဒၣ် R'Bonney Gabriel နီၤ. ဒီး Gabriel နီၤ, Gabriel န့ၣ် Gabriela မ့ၢ်အပှၤကညီကိးဝဲဒၣ်. Gabriel န့ၣ် အသးနံၣ်ဝဲဒၣ် 28 နံၣ်, ဒီးအဝဲန့ၣ်မ့ၢ်ဝဲဒၣ်ပှၤ Philippine မုၣ်တဂၤနီၤ. အပၢ်န့ၣ်ကဲ အမိၢ်အပၢ်တဝဲန့ၣ် အိၣ်ဟဲဝဲဒၣ်လၢ Philippine ထံကီၢ်ဒီးအဝဲတဝဲန့ၣ်နီၤ မ့ၢ်ဒၣ် Philippine မုၣ်တဂၤဒီးတနံၤညါအံၤတဝဲန့ၣ်နီၤ အဝဲမၤနၢၤတၢ် အဝဲကဲထီၣ်ဝဲဒၣ် Miss Universe အဃိန့ၣ်နီၤ ကတဲပျးဝဲဒၣ်သ့ အဝဲအဂ့ၢ်အကျိၤတစဲးတမှဲးဖိန့ၣ်လီၤ. တၢ်လၢအလီၤထံၣ်န့ၢ်သးသ့ၣ်တဖၣ်ဒီး R'Bonney န့ၣ် အမ့ၢ်ဝဲဒၣ် Philippine နီၤ, Filipina နီၤ, Philippine မုၣ်အဆိကတၢၢ်တဂၤ လၢအဒိးန့ၢ်ဘၣ်ဝဲဒၣ် Miss Universe န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်ပှၤ Houston, Texas န့ၣ်လီၤ. လၢယဟဲအမဲရကၤသီသီခါန့ၣ် ယအိၣ်စ့ၢ်ကီးဝဲဒၣ်လၢ Houston, Texas. Okay, အဃိသတးန့ၣ် Miss Universe Gabriel ဝဲအံၤန့ၣ် အမ့ၢ်ဝဲဒၣ်ပှၤ Houston မုၣ်, အကဲဒၣ် Filipina မုၣ်, ဒီးအသးနံၣ်အိၣ်ဝဲဒၣ် 28 နံၣ်န့ၣ်လီၤ. ဒီးခဲအံၤန့ၣ်နီၤ ကတဲဝဲဒၣ်အဝဲအဂ့ၢ်အကျိၤတစဲးမှဲးဖိနီၤ, လၢလါ January 14 သီအနံၤတဝဲန့ၣ် ဘၣ်တၢ်ဒုးကၢၢ်ထီၣ်ဝဲဒၣ် crown နီၤ, အဝဲန့ၣ်ခိၣ်သနူလၢ New Orleans, Louisiana ဖဲန့ၣ်, ဒီး Miss Universe အမူဝဲအံၤန့ၣ် ဘၣ်တၢ်မၤဝဲဒၣ်လၢ New Orleans လၢ Louisiana, လၢ Louisiana ဖဲန့ၣ်မ့ၢ်နီၤ. တၢ်ခါန့ၣ်လၢအပူၤကွံာ်တနံၤနီၤ, ယဃုတၢ်ဂီၤလၢအဝဲန့ၣ် ယပာ်ထီၣ်မက တမ့ၢ်ဘၣ်, တၢ်ခါအံၤလၢအပူၤကွံာ်ပူၤကွံာ်ဒီး okay, ဆိကမိၣ်ယတီၤလၢတၢ်ဂီၤဒီဒူၣ်ဒီးထံၣ်က့ၤလီၤတၢ်တဘ့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲတဝဲန့ၣ် မ့ၢ်ဝဲဒၣ် Filipina မုၣ်, ဒီးအဒိးန့ၢ်ဘၣ်ဝဲဒၣ် Miss Universe န့ၣ်လီၤ. ဒီးပှၤလၢအဒိးန့ၢ်ဘၣ်ဝဲဒၣ်ခံဂၤတဂၤန့ၣ် မ့ၢ်ဝဲဒၣ် second runner အဝဲန့ၣ် second runner up န့ၣ် ကဲဝဲဒၣ် Amanda Dudamel နီၤ, ဒီး third န့ၣ်, third န့ၣ် အကဲဒၣ်မနုၤလဲၣ်, အိၣ်ဝဲဒၣ် ခဲလၢာ် 23 မ့ၢ်နီၤ, ပှၤန့ၣ်တၢ်ခံသၢမ့ၢ်ဧါနီၤ. ဘၣ်ဆၣ်ဒီးနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ အမဲရကၤဒိးန့ၢ်ဝဲဒၣ် Miss Universe နီၤ, လၢ 2012 ဖဲန့ၣ်န့ၣ် အမဲရကၤဒိးန့ၢ်ဝဲဒၣ်တဘျီနီၤ, အဝဲအံၤန့ၣ် အမဲရကၤဒိးန့ၢ်ဝဲဒၣ်လၢ 2012 တဘျီ, ဒီးအဝဲအံၤန့ၣ် လၢ 2022 နီၤ, အကဲဒၣ်မဟိန့ၣ်တၢ်မ့ၢ်နီၤ, 2022 အဝဲကဲဒၣ် Miss Universe န့ၣ်လီၤ. ဒီးလၢ 2012 ဖဲန့ၣ်န့ၣ် ပှၤလၢအဒိးန့ၢ်ဘၣ် Miss Universe န့ၣ် အကဲဒၣ် Olivia Culpo နီၤ, လၢကီၢ်အမဲရကၤဝဲန့ၣ်. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ် R'Bonney အဂ့ၢ်အကျိၤတစဲးဖိနီၤ, အဝဲန့ၣ်မ့ၢ်ပှၤဖျိထီၣ်ဝဲဒၣ်လၢ University of Northern Texas University, ဒီးအဝဲလဲၤအိၣ်ဝဲဒၣ်လၢ New York တဝဲ, ဒိးန့ၢ်ဝဲဒၣ်တၢ်ဖံးတၢ်မၤလၢ ကမၤဝဲဒၣ်တၢ်ဒ်သိးအမ့ၢ်ဒၣ်ပှၤနုာ်လီၤတၢ်မၤသီသီလၢ fashion designer တဂၤအသိး, လၢခံန့ၣ် အဝဲအကစၢ်ဒၣ်ဝဲန့ၣ် design ဝဲစ့ၢ်ကီးဝဲဒၣ်တၢ်ကူတၢ်ကၤန့ၣ်လီၤ. ဒီးအဝဲမ့ၢ်ဒၣ်ပှၤတဂၤလၢ design ဝဲဒၣ်တၢ်ကူတၢ်ကၤလၢတၢ်ဖိတၢ်လံၤသ့ၣ်တဖၣ်နီၤ, လၢတၢ် recycle ဝဲဒၣ်သ့န့ၣ်လီၤ. ဒီးအဝဲအပၢ်ဒၣ်ဝဲန့ၣ်နီၤ, အပၢ်ဒၣ်ဝဲန့ၣ် မ့ၢ်ဝဲဒၣ်ပှၤ Philippine ဖိနီၤ, ဒီးအဟဲဝဲဒၣ်လၢအမဲရကၤလၢကမၤလိတၢ်, ဒီးဖဲလၢအဟဲခါန့ၣ် အထၢၣ်ဖိပူၤဒၣ်ဝဲန့ၣ် စ့အိၣ်ထဲဒၣ် 20 dollar ဖိလီၤနီၤ. ဒီးအပၢ်ဒၣ်ဝဲန့ၣ်ထံၣ်လိာ်သးဒီးအဝဲအမိၢ်ဒၣ်ဝဲလၢ Texas ဖဲန့ၣ်, ဒီးအဝဲဒၣ်ဝဲန့ၣ်နီၤ မ့ၢ်ဝဲဒၣ် Filipina လၢကီၢ်အမဲရကၤနီၤ, စံးတၢ်န့ၣ် အိၣ်ဖျဲၣ်လၢအမဲရကၤန့ၣ်လီၤ. ဒီးအဝဲဒိးန့ၢ်ဘၣ်ဝဲဒၣ်နီၤ, မ့ၢ်ဒၣ် Filipina အဆိကတၢၢ်တဂၤလၢဒိးန့ၢ်ဝဲဒၣ် Miss Universe လၢကီၢ်အမဲရကၤအခၢၣ်စးအသိးနီၤ, ဒီးအဝဲတဲဝဲဒၣ်လၢနီၤ, အဝဲတဲဝဲဒၣ်လၢနီၤ, ဒ်သိးအဝဲအဲၣ်ဒိးဝဲဒၣ်လၢပှၤအါဂၤဒၣ်ဝဲနီၤ, ကကဲထီၣ်ဝဲဒၣ်ခိၣ်နၢ်ပိာ်မုၣ် လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်မ့ၢ်နီၤ, ကကဲထီၣ်ဝဲဒၣ်လၢခိၣ်နၢ်သ့ၣ်တဖၣ်ဒီး ကမ့ၢ်ဒၣ်ပှၤသ့ၣ်တဖၣ်လၢနီၤ, အိၣ်ဒီးတၢ်နာ်န့ၢ်လိာ်သးနီၤ, ဒီးသူၣ်ထီၣ်အတၢ်အိၣ်မူလၢအအိၣ်ဒီးအလၤကပီၤ ဒီးတုၤဆူတၢ်မၤနၢၤနီၤ, ဒီး ဖဲလၢအဖိသၣ်ခါန့ၣ်နီၤ, ဖဲလၢအဖိသၣ်ခါန့ၣ် အဝဲဒၣ်ဝဲန့ၣ်နီၤ, လၢအသးနံၣ်ဝဲဒၣ် 15 နံၣ်ခါန့ၣ်နီၤ, အဝဲစးထီၣ်ဆါလိသးတၢ်နီၤ, အဝဲဆါတၢ်သ့စ့ၢ်ကီး, အဝဲမၤလိဝဲဒၣ်ပှၤဆါတၢ် ဒ်သိးကဲစ့ၢ်ကီးဝဲဒၣ်သရၣ်မုၣ်တဂၤလၢ နဲၣ်လိပှၤဆါတၢ်စ့ၢ်ကီးန့ၣ်လီၤ. ဒီး ခဲအံၤန့ၣ် အဝဲကဲဝဲဒၣ် fashion designer တဂၤစ့ၢ်ကီးမ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်လၢအလီၤစဲးဝံစးဒိၣ်မးနီၤ, ဘၣ်မနုၤဃိလဲၣ်, ပတထံၣ်ဘၣ်ကြီဝဲဒၣ်လၢ ကီၢ်အမဲရကၤပူၤန့ၣ် ပှၤလၢအကဲ minority သ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်လၤကပီၤဒံးဘၣ်အဃိသတးန့ၣ်နီၤ, မ့ၢ်ဒၣ်တၢ်ကဲထီၣ်ဂံၢ်ဘါတခါ, ဒီးအဝဲန့ၣ် အမဲရကၤမုၣ်လၢအဒိးန့ၢ်ဘၣ် Miss Universe လၢ 2012, ဒီးအပူၤကွံာ်တနံၣ်န့ၣ် ပှၤလၢအဒိးန့ၢ် Miss Universe န့ၣ် မ့ၢ်ဝဲဒၣ် Harnaaz Sandhu နီၤ, လၢအကဲဒၣ် India မုၣ်နီၤ, ဒိးတၢ်ဂ့ၤစ့ၢ် တချုးဒံး 2020 ဖဲန့ၣ်န့ၣ် ပှၤလၢအဒိးန့ၢ် Miss Universe န့ၣ် မ့ၢ်ဒၣ် South Africa နီၤ, အဝဲန့ၣ် South Africa မုၣ်. Okay, လၢခံမးန့ၣ် ပကတဲဘၣ် okay လၢအံၤသၢဂၤနီၤ, အဝဲန့ၣ် Venezuela, USA ဒီး Dominican Republic, အဝဲန့ၣ် 2023 အပူၤ ပှၤလၢအကဲဝဲဒၣ် first runner up, second runner up ဒီး Miss Universe သ့ၣ်တဖၣ်န့ၣ်လီၤ. လၢအခၢၣ်သးတဂၤန့ၣ် အကဲဒၣ် Miss USA, Miss Universe. Okay နီၤ, အဝဲအံၤဝဲအဂီၤ. Okay, ပှၤကညီဖိလၢအအဲၣ်ဒိးကဲထီၣ် Miss Universe အိၣ်ဧါ? အိၣ်နီၤ, အိၣ်နီၤ. We all have a dream, right? ဖဲလၢပသးစၢ်ခါန့ၣ် ပဘၣ်သးကဲထီၣ်တၢ် ပအိၣ်ဒီးတၢ်မံမီၢ်နီၤ. လၢယဖိသၣ်ခါန့ၣ် ယဘၣ်သးကဲထီၣ်ဝဲဒၣ် လေယာဉ်မယ်နီၤ, ပှၤမၤတၢ်လၢကဘီယူၤပူၤယၤ, ဘၣ်မနုၤဃိလဲၣ် ပထံၣ်ဘၣ်တၢ်ဂီၤလၢ အဝဲသ့ၣ်ဒိၣ်တၢ်ဂ့ၤညါနီၤ, အဒိၣ်ဒၣ်တလဲၤဒဲးဖိဒီး အဝဲန့ၣ် ကူကၤတၢ်သ့ၣ်နီၤ, ဖျါညါ professional ကွၢ်ဂ့ၤမးနီၤ. ဘၣ်ဆၣ်ဒီးတၢ်မံမီၢ်လၢထီၣ်ပှဲၤထီၣ်ဧါ, ဘၣ်မနုၤဃိလဲၣ်, နမၤတၢ်လၢကဘီယူၤဒီး နခီၣ်ဒ့ဒီး ကဘၣ်အိၣ်ကီး ခံပျၢ်ဖိသၢပျၢ်ဖိမ့ၢ်ဧါနီၤ, ဒီး နအိးထီၣ်အီလီၤတၢ်သ့ၣ်နီၤ ကတုာ်မးနီၤ, ဒီးပခီၣ်ဒ့အိၣ်ဝဲဒၣ် ခံပျၢ်တထါဘျီဒ်န့ၣ် ဝံၤဝဲန့ၣ် အဃိသတးန့ၣ် တၢ်မံမီၢ်ဝဲန့ၣ် ဘၣ်တၢၢ်ကွံာ်အီၤန့ၣ်, ယဆိကမိၣ်ကဲအဝဲန့ၣ် အဝဲန့ၣ် လေယာဉ်မယ်လၢကပၤကီၢ်ကန့ၢ်ဧါနီၤ, ကပၤကီၢ်န့ၣ် အါတက့ၢ်ပှၤဖုၣ်ဒုဒ်သိးယၤလီၤ, အနီၢ်ထီအိၣ်မးနာ်က့ ပှၤဖုၣ်ဒုအါမး, မူမူအ့အလါ အဒိၣ်မးဒဲး, Henry Albert ဒဲး, အလါအဒိၣ်မးဒဲး, nobody care. Okay, I will do the same if Karen girl cheating me. What do we do? နကမၤမနုၤလဲၣ်သနပၢၢ်. မူအ့အ တဲတၢ်တနၢ်ပၢၢ်ဘၣ်နီၤ တၢ်ဂ့ၤန့ၣ်. Beautiful နီၤနီၤ face မူမူအ့ဒဲး. So sad to hear. God bless you. လီၤသးကညီၤဒိၣ်မး. Hello, hello နီၤ. Okay နီၤ, ယထံၣ်ဝဲဒၣ်ပှၤကညီမၤ fashion show န့ၣ် ကွၢ်ဂ့ၤဒိၣ်မး. ကွၢ်ဂ့ၤ ဘၣ်မနုၤဃိလဲၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဒိၣ်တၢ်ဂ့ၤဒိၣ်မးနီၤ, ဒီးပှၤကညီတၢ်ဆဲးတၢ်လၤသ့ၣ်ဒီးပကွၢ်ဂ့ၤ, ဘၣ်ဆၣ်ဒီးယထံၣ်န့ၣ် လီၤဂာ်လၢအဝဲသ့ၣ်အ confidence တအိၣ်ဘၣ်ဟီဒီး ပှၤ train တမုာ်နီၣ်ဘၣ်, အဟဲထီၣ်ဒီး 1 မံးနံးမးတအိၣ်ဘၣ်နီၤ, အဟဲထီၣ်တၢ်မဲာ်ညါန့ၣ် ဟဲညါချးချးချး အဃးသးထံၣ်အီၤန့ၣ် က့ၤလီၤနီၤ, ကွၢ်တဘျဲဒီး ဘၣ်သးကွၢ်မဲာ်သၣ်မးနီၤ, အဝဲန့ၣ် ယဆိကမိၣ်ပှၤဘၣ် train ဝဲသ့ၣ်မုာ်နီၣ်ကဲနီၤ, မ့ၢ်ယလဲၤ train န့ၣ်သုထံၣ် ယတကဲဖိ Miss Universe နီတဘျီဘၣ် နာ်က့ အကွဲးဒ်တလိၣ်တဲဘၣ်နီၤ, ထံၣ်ဘၣ်ပှၤသးစၢ်သ့ၣ်နီၤ, အဝဲန့ၣ်မၤ fashion show သ့ၣ် အဂ့ၤမး နာ်က့အတလီၤသးမံဘၣ်, ဘၣ်မနုၤဃိလဲၣ် အဝဲသ့ၣ်အ talent အိၣ်အါမး အတၢ်သ့တၢ်ဘၣ်အိၣ်အါမး ဒ်သိး ပကဘၣ်ဟ့ၣ်အါထီၣ်တၢ်ဆၢကတီၢ်ဒီး ပကဘၣ် train အါထီၣ်အဝဲသ့ၣ်မး ဒီးအဝဲန့ၣ် တသ့ၣ်ညါဘၣ်နီၤ, အဝဲန့ၣ် ယကွၢ်န့ၣ်လီၤဂာ်လၢ တကျၢၤသူၣ်ကျၢၤသးဘၣ်နီၤ, ကွၢ်န့ၣ်ဒိၣ်တၢ်ဂ့ၤလံနီၤ, ကွၢ်တၢ်ဆဲးတၢ်လၤန့ၣ် ကွၢ်ဂ့ၤလံ, နာ်က့အဟဲထီၣ်တၢ်မဲာ်ညါန့ၣ် လီၤဂာ်လၢလီဝါဒံမး ဒ်သိး ယကွၢ်အဝဲသ့ၣ်တချုးဘၣ်နီၤ, တဘျးဖိလီၤအဝဲသ့ၣ်က့ၤလီၤလံနီၤ, ဒီးတနီၤနီၤန့ၣ် အမၤအကွဲးမနုၤသ့ၣ်လီၤနံၤ ဆိကမိၣ်တဘၣ်လဲၣ်နီၤ, တ professional ထဲန့ၣ်ဘၣ်မး. Okay တၢ်ဘျုးဒိၣ်မးလီၤနီၤ, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤ, တၢ်လၢအအိၣ်လီၤတဲာ်တဖၣ်မ့ၢ်အိၣ်ဒ်န့ၣ် အိၣ်ပကတဲဝဲဒၣ်လၢခဲမုၢ်ဆ့ၣ်န့ၣ်လီၤနီၤ, မုၢ်ကန့ၣ် ယကပျးန့ၢ်သုတခါဝဲန့ၣ် ကျိဖးဒိၣ်ချံန့ၣ် လီၤတဲာ်လၢပှၤဟံၣ်ခီၣ်ထံးန့ၣ် က့ၤဃုဂ့ၤတဘၣ်လၢၤဘၣ်. Okay ဒ်လဲၣ်ဂ့ၤသ့ၣ်န့ၣ် ပကတဲလၢခဲမုၢ်ဆ့ၣ်နီၤ, နၤလၢအဂ့ၤကိးဂၤဒဲး ဟ့ၣ်ယၤ thumbs up ကွဲးလီၤ comment subscribe လၢ channel ဖီလာ်,